ဟါလၢအဂ့ၤ ကိးဒံနီၢ်ဂၤဒဲး, တနွံညါအံၤ Sunday န့ၣ် ကမ့ၢ်ဝဲဒၣ်မိၢ်မုၢ်နံၤနီၤ. အဃိန့ၣ် မိၢ်မုၢ်နံၤန့ၣ် မိၢ်သ့ၣ်တဖၣ်သုသးလီမနုၤအဒိၣ်ကတၢၢ်လၢသုဖိအိၣ်လဲၣ်. ယၤန့ၣ် ယသးလီဝဲဒၣ်ယဖိအတၢ်အဲၣ်တၢ်ကွံ, အတၢ်ကဟုကယာ်, ဒီးအတၢ်ပာ်လုၢ်ပာ်ကဲနီၤ. အဃိန့ၣ်နီၤ ပသးလီတၢ်အသိးန့ၣ်နီၤ မ့ၢ်ပအိၣ်မူ ဒီးပကြၢးစ့ၢ်ကီးဝဲဒၣ်တၢ်အဲၣ်တၢ်ကွံတၢ်ပာ်လုၢ်ပာ်ကဲဧါ. ခီဖျိလၢပအိၣ်ဖျဲၣ်လီၤပဖိအဃိန့ၣ် အဘၣ်ပာ်ကဲပှၤတဘျီဃီဒ်န့ၣ်လီၤဧါ. ပမ့ၢ်ဆိကမိၣ်ဒ်န့ၣ်ဒီးကကမၣ်, ဘၣ်မနုၤဃိလဲၣ်, ပအိၣ်ဖျဲၣ်လီၤပဖိအဃိန့ၣ် တမ့ၢ်လၢပကြၢးဒိးန့ၢ်ဘၣ်ဝဲဒၣ်တၢ်ပာ်ကဲတၢ်အဲၣ်တၢ်ကွံလၢလၢပှဲၤပှဲၤဘၣ်. ပအိၣ်ဖျဲၣ်လီၤပဖိန့ၣ် မ့ၢ်ဒၣ်မူဒါတခါလၢကစၢ်ယွၤဟ့ၣ်ပှၤလီၤ. တၢ်အဲၣ်တၢ်ကွံဒီးတၢ်ပာ်လုၢ်ပာ်ကဲ ပကဒိးန့ၢ်ဘၣ်အဂီၢ်န့ၣ် ပကဘၣ်အိၣ်မူမၤပျး ဒီးပကဘၣ် earn န့ၢ်ဝဲဒၣ် ကလီၤဝါတဲဒၣ် ပကဘၣ်မၤန့ၢ်ဝဲဒၣ်, ဒီးပကမၤန့ၢ်ဝဲဒၣ်ပဖိအတၢ်အဲၣ်တၢ်ကွံဒီးအတၢ်ပာ်လုၢ်ပာ်ကဲအဂီၢ်န့ၣ် ပကဘၣ်အိၣ်မူဝဲဒၣ် ဒ်မိၢ်တဂၤလၢအလီၤယူးယီၣ်ပာ်ကဲ, တမ့ၢ်လၢပှၤသဝီပူၤဘၣ်, တမ့ၢ်ထဲလၢပှၤသဝီ, လၢပကစၢ်ဟံၣ်ပူၤဃီပူၤ, လၢပတၢ်စံးကတိၤဒီးပဖိမ့ၢ်ဂ့ၤ, ပမ့မ့ၢ်မိၢ်တဂၤလၢကလၢ်ပဲာ်ပီၣ်အ့န့တၢ် ဆိးတၢ်ထုတၢ်ဒီယုာ်န့ၣ် နဖိဒၣ်ဝဲန့ၣ် ကပာ်ကဲနၤလၢကျဲဒ်လဲၣ် မ့ၢ်ဧါ. အဃိသတးန့ၣ် ပကဘၣ်မ့ၢ်ဝဲဒၣ်မိၢ်တဂၤလၢ အိၣ်မူဒိဂ့ၤတဲာ်ဘၣ်လၢအလီၤယူးယီၣ်ပာ်ကဲ, ပာ်ဖျါထီၣ်တၢ်သူၣ်ဂ့ၤသးဝါ, ပာ်ဖျါထီၣ်တၢ်အဲၣ်တၢ်ကွံတၢ်ကဟုကယာ်, ဒီးပသးလီဝဲဒၣ်ပဖိအတၢ်အဲၣ်တၢ်ကွံလီၤနီၤ. ယထံၣ်ဒၣ်မိၢ်တနီၤနီၤ တဲဒၣ်, ယဖိန့ၣ် တအဲၣ်ယၤတကွံယၤဘၣ်, တပာ်ဖျါထီၣ်တၢ်အဲၣ်နီတမံၤဘၣ်. နဖိကအဲၣ်နၤအဂီၢ်န့ၣ် တၢ်အဲၣ်ဝဲန့ၣ်မ့ၢ်တၢ်မနုၤလဲၣ်, တၢ်အဲၣ်ဝဲန့ၣ်တၢ်ကဘၣ်ဟ့ၣ်ထီၣ်ဝဲဒၣ်ဒ်လဲၣ်န့ၣ် နကဘၣ်မၤပျးဝဲဒၣ်အီၤ. နမ့ၢ်တအိၣ်မူပျးဝဲဒၣ်နဖိနီတဘျီလၢ ကဘၣ်ပာ်ဖျါထီၣ်တၢ်အဲၣ်တၢ်ကွံတၢ်ကဟုကယာ်ဒ်လဲၣ်န့ၣ် မ့ၢ်အပာ်ဖျါထီၣ်ဝဲဒၣ်ကသ့ဧါ, တသ့ဘၣ်နီၤ. အဃိသတးန့ၣ်နီၤ နမ့ၢ်အဲၣ်ဒိးလၢနဖိကအဲၣ်နၤန့ၣ် တၢ်လၢတၢ်အဲၣ်န့ၣ်မ့ၢ်မနုၤလဲၣ်. မိၢ်ပၢ်တနီၤဆိကမိၣ်ဝဲဒၣ်နီၤ, ယမ့ၢ်ပာ်ဖျါထီၣ်တၢ်အဲၣ်န့ၣ် ယဖိတပာ်ကဲပှၤဘၣ် ဒီးပာ်ခူသူၣ်ဝဲ. No, တမ့ၢ်ဘၣ်. တၢ်အဲၣ်န့ၣ်နဘၣ်ပာ်ဖျါ, တၢ်အဲၣ်န့ၣ်နပာ်ခူသူၣ်တသ့ဘၣ်. နပာ်ခူသူၣ်နတၢ်အဲၣ်န့ၣ် မတၤကထံၣ်ဝဲလဲၣ်, မတၤကသ့ၣ်ညါလဲၣ်, တၢ်အဲၣ်ဝဲန့ၣ်မၤသးဒ်လဲၣ်န့ၣ်နီၤ, မ့ၢ်အဝဲနဖိန့ၣ်ကနၢ်ပၢၢ်ဝဲဒၣ်ဒ်လဲၣ်. အဃိသတးန့ၣ် ဒီပုၢ်ဝဲၢ် ယကတဲပျးသုခဲအံၤနီၤ, မိၢ်လွံၢ်ကလုာ် မိၢ်တၢတကလုာ်န့ၣ်နီၤ, မိၢ်လၢအသူဝဲဒၣ်တၢ်စိတၢ်ကမီၤ ဒ် iron fist နီၤ, တၢ်စိတၢ်ကမီၤဒၣ်ဝဲ လၢလၢပှဲၤပှဲၤ, ဒီးလၢအဝဲတၢ်လုၢ်ဒိၣ်ထီၣ်အဖိန့ၣ်နီၤ, တၢ်ခဲလၢာ်ခဲဆ့န့ၣ် ဒိကနၣ်ယကလုၢ်, တဲဆၢယၤတဂ့ၤ, မၤဒ်အံၤ မၤဒ်န့ၣ်, ဖိမၤမ့ၢ်တလၢပှဲၤဘၣ်န့ၣ်နီၤ, အ့န့ကလးနီၤ, ဒီးကတဲဒၣ် နမၤဒၣ်နတကျၢၤသံဘၣ် နဒ်အံၤဒ်န့ၣ်နီၤ, အဝဲန့ၣ် မိၢ်တၢတကလုာ်. နမ့မ့ၢ်ဒၣ်မိၢ်ဒ်န့ၣ်န့ၣ် ဒီပုၢ်ဝဲၢ် နဖိဆံးဒံးအခါန့ၣ် အကပျံၤနၤ ဒီးအကဒိကနၣ်နၤ, ဘၣ်ဆၣ်ဒီးနီၤ အကအဲၣ်နၤ, အတအဲၣ်နၤဘၣ်. ဘၣ်မနုၤဃိလဲၣ်, တၢ်အဲၣ်ဝဲန့ၣ်မၤသးဒ်လဲၣ်မး နတပျးအီၤန့ၣ်နီၤ, မ့ၢ်ဒ်န့ၣ်ဒီး အကပာ်ကဲနၤစ့ၢ်ကီး, တၢ်ပာ်ကဲန့ၣ်မ့ၢ်မနုၤလဲၣ်. မုၢ်တနံၤနမ့ၢ်သးပှၢ်န့ၣ်နီၤ, အဝဲကတဲကဒါက့ၤနၤလီၤ, မၤဒ် မၤဒ်န့ၣ်ကနၣ်, ဘၣ်မနုၤဃိလဲၣ်, အဖိသၣ်ခါန့ၣ် နတဲလိအီၤဒ်န့ၣ်, အဝဲသးပှၢ်ထီၣ်ဒီးကတဲက့ၤနၤဒ်န့ၣ် မ့ၢ်ဧါ. အဃိသတးန့ၣ်နီၤ အါစုအါဘျီန့ၣ် ပတဲ ဖိန့ၣ်တပာ်ကဲယၤဘၣ်, မ့ၢ်အတပာ်ကဲနၤန့ၣ် ဟဲကဲထီၣ်သးလၢကျဲဒ်လဲၣ်န့ၣ် နသံကွၢ်လိာ်သးက့ၤဧါနီၤ. အဝဲန့ၣ်မိၢ်တၢတကလုာ်, မိၢ်ခံကလုာ်တကလုာ်န့ၣ်နီၤ မိၢ်လၢအသူဝဲဒၣ်နီၤ တၢ်ဒီသဒၢတၢ်ကဟုကယာ်ဖိဒီးတၢ်အဲၣ်တၢ်ကွံဒၣ်ဝဲန့ၣ်နီၤ လၢလၢပှဲၤပှဲၤ, ဒီးတၢ်ဒီသဒၢတၢ်ကဟုကယာ်ဖိစံးတၢ်န့ၣ်နီၤ ဖဲအလီၢ်အိၣ်ဝဲဒၣ်လၢ နကဘၣ်တဲဝဲဒၣ်နဖိလၢလဲၤတဂ့ၤ မၤတဂ့ၤ ဒီးရှဲပၠးဝဲဒၣ်နီၤ တၢ်လၢအဂ့ၤ တၢ်လၢအတဂ့ၤဒ်န့ၣ်နီၤ အဝဲန့ၣ်န့ၣ် မိၢ်တကလုာ်, ဒီးကယဲၢ်တၢ်လၢအသိၣ်အသီဝဲဒၣ်အဖိန့ၣ်နီၤ ကမၤလီၤတံၢ်ဝဲဒၣ်လၢအမ့ၢ်ဝဲဒၣ်လၢတၢ်အဲၣ်တၢ်ကွံအဖီခိၣ်လီၤနီၤ. ဒီးမိၢ်ဝဲန့ၣ်န့ၣ်နီၤ အဝဲကဒီသဒၢဝဲဒၣ်အဖိ, ဒီးအမ့ၢ်သိၣ်ဝဲဒၣ်အဖိ အဖိမၤတၢ်မ့ၢ်ကမၣ်ဒၣ်လဲာ် ဒီးအမ့ၢ်သိၣ်ဝဲဒၣ်န့ၣ် သိၣ်ဝဲဒၣ်လၢရှဲပၠးဝဲဒၣ်, ဒီးဘၣ်မနုၤဃိလၢ မ့ၢ်ဘၣ်တဲဝဲဒၣ်အဖိလၢမၤတၢ်ဝဲအံၤတဂ့ၤ မၤတၢ်ဝဲန့ၣ်တဂ့ၤန့ၣ် ကဒုးသ့ၣ်ညါဝဲဒၣ်လၢခီဖျိအအဲၣ်ဝဲဒၣ်အဖိအဃိနီၤ အဝဲန့ၣ် တၢ်လၢအတကြၢးမၤန့ၣ် ရှဲပၠးဝဲဒၣ်ဒ်န့ၣ် တအ့န့ပဲာ်ပီၣ်ဝဲဒၣ်ဘၣ်. ဒီးမိၢ်ဝဲန့ၣ် ကပာ်ဖျါထီၣ်စ့ၢ်ကီးဒၣ်တၢ်အဲၣ်တၢ်ကွံတၢ်ကဟုကယာ်, တၢ်အဲၣ်တၢ်ကွံတၢ်ကဟုကယာ်န့ၣ် နပာ်ဖျါထီၣ်ဝဲဒၣ် လၢကျဲဒ်လဲၣ်နီၤ. ခီဖျိလၢတချိနဖိနုာ်လီၤလီၢ်မံန့ၣ် နဆၢဂ့ၤဆၢဝါအီၤလၢနၤလၢအဂ့ၤ, နဟ့ၣ်အီၤတၢ်နၢမူဖိလၢအခိၣ်တိသး, တချုးနဖိလဲၤကၠိလဲၤတၢ်လီၢ်တပူၤပူၤန့ၣ် ဟ့ၣ်အီၤတၢ်ဖိဃုာ်, ဒီးဆၢဂ့ၤဆၢဝါအီၤ, ဒီးတဲအီၤလၢနအဲၣ်ဝဲဒၣ်အီၤ, ဒီးဖဲလၢနဖိဒၣ်ဝဲန့ၣ်နီၤ နမၢအီၤတၢ်တမံၤလၢ်လၢ်န့ၣ် စံးပတြၢၤအီၤ, ဒီးပာ်ဖျါထီၣ်ဝဲဒၣ်နတၢ်အဲၣ် ကတိၤဒိၣ်နဖိ, နလီၤအဲၣ်လီၤကွံညါနီၤ, နဒိထီၣ်လံနခီၣ်ဖိထီဒီးနလီၤအဲၣ်မးနီၤ, မ့တမ့ၢ်ဧါဒီး နဖးလံာ်ဖျဲးဒိၣ်မးလၢကၠိန့ၣ် နသရၣ်မုၣ် မ့ၢ်တဲယၤလၢ နမ့ၢ်ဝဲဒၣ်ပှၤကၠိဖိလၢအဂ့ၤဒ်အံၤဒံးဘၣ်နီၤ, တၢ်အဲၣ်န့ၣ် နပာ်ဖျါထီၣ်ဒၣ်သ့လၢကျဲအဘိဘိနီၤ, အဝဲန့ၣ်န့ၣ်နီၤ မ့ၢ်ဝဲဒၣ်တၢ်ပာ်ဖျါထီၣ်ဝဲဒၣ်တၢ်အဲၣ်တၢ်ကွံနီၤ, အဝဲန့ၣ်မိၢ်ခံကလုာ်တကလုာ်, မ့မ့ၢ်ဒၣ်မိၢ်သၢကလုာ်တကလုာ်န့ၣ်နီၤ မိၢ်လၢအလိၣ်ဘၣ်ဖိအသးခဲလၢာ်နီၤ, အဝဲတတဲ no နီတဘျီဘၣ်နီၤ, ဖိမ့ၢ်တဲလၢဘၣ်သးမၤတၢ်ဝဲအံၤနီၤ, ဘၣ်သးလဲၤလၢန့ၣ်မၤလၢန့ၣ်န့ၣ်နီၤ, ဟ့ၣ်ဝဲဒၣ်တၢ်ပျဲခဲလၢာ်ခဲဆ့လီၤနီၤ, ခီဖျိလၢအဆိကမိၣ်ဝဲဒၣ်အကဲဝဲဒၣ်တၢ်အဲၣ်, ဘၣ်ဆၣ်ဒီးနီၤ no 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 အဝဲန့ၣ်တမ့ၢ်တၢ်အဲၣ်ဘၣ်နီၤ, မ့ၢ်တၢ်မၤဟးဂီၤဝဲဒၣ်နဖိလီၤ. ခီဖျိလၢဖိသၣ်တဂၤန့ၣ် မ့ၢ်ဟ့ၣ်အီၤတၢ်ပျဲခဲလၢာ်ခဲဆ့န့ၣ်နီၤ, ဒီးအသးမ့ၢ်မုာ်န့ၣ် အဝဲထီဘိန့ၣ် ကသ့ၣ်ညါဒၣ်လၢဟံးန့ၢ်တၢ်တခီလီၤ. ကဟ့ၣ်ဆၢက့ၤန့ၣ် တသ့ၣ်ညါဘၣ်နီၤ, ဒီးနမ့ၢ်တဲတုၤမ့ၢ်မုၢ်တနံၤလၢနမ့ၢ်တဲအီၤ no န့ၣ် အဝဲသးကဒိၣ်ထီၣ်ဒီးကဆိကမိၣ်ဝဲဒၣ်လၢနတအဲၣ်အီၤလၢၤဘၣ်. ဘၣ်မနုၤဃိ ခီဖျိလၢနတဲညီနုၢ်ဝဲဒၣ်လၢ yes နီၤ, ဟ့ၣ်အီၤတၢ်ပျဲလၢတၢ်ခဲလၢာ်မ့ၢ်ဧါ. အဃိန့ၣ်နီၤ နမ့ၢ်လိၣ်ဘၣ်ဝဲဒၣ်နဖိအသးဒ်န့ၣ်န့ၣ်နီၤ, အဝဲသ့ၣ်န့ၣ် အတၢ်အိၣ်မူသကဲးပဝးဒၣ်ဝဲန့ၣ် ကဟးဂီၤ, ဒီးတမ့ၢ်လၢအကသ့ၣ်ညါဆၢက့ၤစ့ၢ်ကီးဝဲဒၣ် တၢ်အဲၣ်တၢ်ကွံ, ဒီးတမ့ၢ်လၢအကသ့ၣ်ညါဆၢက့ၤစ့ၢ်ကီးဝဲဒၣ် တၢ်ဘျုးတၢ်ဖှိၣ်ဘၣ်နီၤ. အဝဲန့ၣ်န့ၣ်နီၤ မ့ၢ်ဒၣ်မိၢ်သၢကလုာ်တကလုာ်လၢအလိၣ်ဘၣ်ဝဲဒၣ်ဖိသၣ်နီၤ, အဝဲန့ၣ်တၢ်ဆၢ, ဒီးမိၢ်လွံၢ်ကလုာ်တကလုာ်အီၤဒ်န့ၣ် မိၢ်လၢအတခဲနီတမံၤဘၣ်နီၤ, မိၢ်ဒ်တကလုာ်အီၤဒ်န့ၣ်နီၤ အ့စ့လီၤနီၤ, တအံးထွဲကွၢ်ထွဲကဟုကယာ်နီတမံၤဘၣ်နီၤ, ဆိကမိၣ်လီၤလၢယအိၣ်ဖျဲၣ်လီၤယဖိဝံၤလံ ယမူဒါစ့ၢ်လံနီၤ, တၢ်ဝဲန့ၣ်မ့ၢ်တၢ်အဲၣ်တၢ်ကွံလီၤနီၤ, ယဖိတဝဲန့ၣ် ဘၣ်မၤဒုးအီၣ်က့ၤယၤ ဘၣ်မၤစၢၤက့ၤယၤ, ယဖိမ့ၢ်န့ၢ်စ့န့ၣ် ဘၣ်ဟ့ၣ်က့ၤယၤ, ယဖိဘၣ်ကနၣ်ယကလုၢ်ကထါခဲလၢာ်ခဲဆ့နီၤ, အိၣ်ဝဲဒၣ်တကလုာ်နီၤ. အဃိသတးန့ၣ်နီၤ မိၢ်ဒ်န့ၣ်တကလုာ်န့ၣ်နီၤ ကမၤဟးဂီၤစ့ၢ်ကီးဝဲဒၣ်အဖိတၢ်အိၣ်မူစ့ၢ်ကီးလီၤ. ဒီးအဝဲန့ၣ် အဖိတဝဲန့ၣ် တမ့ၢ်လၢအကပလၢၢ်ဘၣ်ဝဲဒၣ် တၢ်လၢတၢ်အဲၣ်တၢ်ကွံန့ၣ်မ့ၢ်မနုၤလဲၣ်နီၤ, တၢ်လၢတၢ်ပာ်လုၢ်ပာ်ကဲန့ၣ်မ့ၢ်မနုၤလဲၣ်နီၤ. ဒီးဖိဒ်န့ၣ်သ့ၣ်တဖၣ်န့ၣ် အါတက့ၢ်န့ၣ် အသူၣ်ဆံးသးဆံးလီၤသးနီၤ, မ့ၢ်ဟးလၢအသမူသကိးအကျါလၢကၠိလၢကီၢ်သ့ၣ်န့ၣ်နီၤ, အဝဲသ့ၣ်တဖၣ်န့ၣ်နီၤ ကသးဆံးလီၤသး ခီဖျိလၢအတဒိးန့ၢ်ဘၣ်ဝဲဒၣ် တၢ်စံးပတြၢၤတၢ်အဲၣ်တၢ်ကွံ တၢ်ကဟုကယာ်လၢအကြၢးဒိးန့ၢ်ဘၣ်. မ့ၢ်ကဲဝဲဒၣ်တၢ်မုာ်တၢ်ဘိတထူၣ်န့ၣ်နီၤ အတဒိးန့ၢ်ဘၣ်ဝဲဒၣ်ထံလၢလၢပှဲၤပှဲၤလၢအကဒိၣ်ထီၣ်ဝဲဒၣ်အဂီၢ်ဘၣ်နီၤ. အဃိန့ၣ်နီၤ အဝဲန့ၣ်မ့ၢ်ဝဲဒၣ်မိၢ်လွံၢ်ကလုာ်တကလုာ်နီၤ. အဃိသတးန့ၣ် မိၢ်လွံၢ်ကလုာ်နီၤ မိၢ်လၢအသူတၢ်သိၣ်တၢ်သီတၢ်ဘျၢဃံဃံ, မိၢ်လၢအသူဝဲဒၣ် တၢ်ဒီသဒၢတၢ်ကဟုကယာ် တၢ်အဲၣ်တၢ်ကွံ, မိၢ်လၢအလူၤဘၣ်အဖိသး, ဒီးမိၢ်လၢအတခဲနီတမံၤဘၣ်, နကကဲဝဲဒၣ်မိၢ်ဖဲလဲၣ်တခါလဲၣ်နီၤ. မ့ၢ်ယၤန့ၣ် ယအဲၣ်ဒိးကဲဒၣ်မိၢ်လၢအဖိအဲၣ်အီၤဒီးပာ်ကဲစ့ၢ်ကီးအီၤနီၤ. အဃိန့ၣ် ဒ်သိးယဖိကအဲၣ်ယၤကပာ်ကဲယၤန့ၣ် ယကဘၣ်အိၣ်မူပၠးဆိ, ယကဘၣ်ဒုးနဲၣ်ဆိနီၤ. တမ့ၢ်လၢယအိၣ်ဖျဲၣ်လီၤဝံၤဒီး အဝဲကဘၣ်ပာ်ကဲယၤဒီးကဘၣ်အဲၣ်ယၤဒ်န့ၣ်ခဲလၢာ်ခဲဆ့ဘၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤဘၣ်ဃးဝဲဒၣ် မိၢ်လွံၢ်ကလုာ်ဝဲအံၤန့ၣ်လီၤ. နမ့ၢ်အဲၣ်ဒိးကဲထီၣ်ဝဲဒၣ်မိၢ်လၢအဖိအဲၣ်အီၤကွံအီၤပာ်လုၢ်ပာ်ကဲအီၤန့ၣ် နကဘၣ်အိၣ်မူဝဲဒၣ် ဒ်သိးအလီၤယူးယီၣ်ပာ်ကဲဒီးပာ်ဖျါထီၣ်ဝဲဒၣ် တၢ်အဲၣ်တၢ်ကွံန့ၣ်လီၤနီၤ. တကးဒံးဘၣ်န့ၣ် ကီၤလၤဝါတၢ်ကတိၤဒိစံးဝဲဒၣ်ဒ်အံၤနီၤ, Your kids doesn't need a perfect mother. နဖိတလိၣ်ဘၣ်ဒၣ်မိၢ်လၢအလၢပှဲၤဘၣ်. Your kids need a happy mother. နဖိတဝဲန့ၣ်လိၣ်ဘၣ်ဝဲဒၣ်မိၢ်လၢအသးဖှံန့ၣ်လီၤ. နမ့ၢ်အဲၣ်ဒိးဝဲဒၣ်လၢတၢ်အဲၣ်တၢ်ကွံဒိၣ်ထီၣ်ဝဲဒၣ်လၢနၤဒီးနဖိအဘၢၣ်စၢၤန့ၣ် နကဘၣ်ပာ်ဖျါထီၣ်ဝဲဒၣ် တၢ်သူၣ်ဖှံသးညီ တၢ်သူၣ်ဖှံသးညီတၢ် နံၣ်ကမှံသ့ၣ်တဖၣ် နဘၣ်ရ့ဝဲဒၣ်နဖိဒ်န့ၣ်နီၤ. မ့ၢ်လိၣ်ဝဲဒၣ်လၢတဲလီၤနံၤတၢ်ဒီးနဖိဒီးတဲလီၤနံၤ, မ့ၢ်လိၣ်ဂဲၤကလံၣ်ဒီးအီၤဒီးဂဲၤကလံၣ်, မ့ၢ်လိၣ်တဲကိးကးပျီဒိတၢ်ဒီးတဲကိးကးဒိ, လၢမ့ၢ်လိၣ်အဆၢကတီၢ်လၢ နကဘၣ်မၤဆူၣ်ထီၣ်နကလုၢ်တစဲးဒီးတဲအီၤ မၤတၢ်ဝဲအံၤန့ၣ်တဂ့ၤ, နမ့ၢ်မၤန့ၣ် တၢ်ဝဲအံၤကကဲထီၣ်ဒီးနကဘၣ်ဒိဘၣ်ထံးဒီး ယအဲၣ်နၤအဃိ ယတအဲၣ်ဒိးလၢတၢ်ဝဲန့ၣ်ကဲထီၣ်ဘၣ်အဃိန့ၣ် မၤတဂ့ၤ, အဆၢကတီၢ်န့ၣ် နကဘၣ်တဲဝဲဒၣ်နီၤ. အဃိသတးန့ၣ်နီၤ ယဆၢမုၢ်လၢ်ဝဲဒၣ်လၢ သုဝဲလၢအကဲဒၣ်မိၢ်သ့ၣ်တဖၣ်နီၤ သုကမ့ၢ်မိၢ်သ့ၣ်တဖၣ်လၢဒိးန့ၢ်ဝဲဒၣ်သုဖိသ့ၣ်တဖၣ် အတၢ်အဲၣ်တၢ်ကွံတၢ်ကဟုကယာ်ဒီး တၢ်ပာ်လုၢ်ပာ်ကဲ ဒီးသုကအိၣ်မူအိၣ်ကၢၤအိၣ်ခိးထံၣ်ဘၣ်ဝဲဒၣ် သုဖိသ့ၣ်တဖၣ်အဖိ ဒီးသုလံၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်တၢ်ဆၢဂ့ၤလၢခံကတၢၢ် Happy Mother's Day.